မဆါအံၤ August လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် ဆၣ်ကဆီတကီၢ်ပၤ တနူၢ်ပၢတၢ်လီၢ်ကဝီၤလၢယွၤငါကီၢ်ဆၣ် လီၢ်ကဝီၤအကိးညါအပူၤ July လါထီၣ် 28 သီ မုၢ်နၤခီအဆၢကတီၢ် မ့ၢ်ကဒီးအသဝီ သုးမီၤစိရိၤအတၢ်မဲာ်ချံအခိၣ် ကၠီၣ်မဲဒီးအဖိခွါန့ၣ် ယွၤငါ ပကဖ အပှၤသုးဖိသ့ၣ်တဖၣ်အတၢ်လဲၤဖီၣ်ဒီး ကၠီၣ်မဲအဖိခွါထီၣ်ထီၣ်ဃ့ၢ်ပူၤဖျဲးကွံာ်ဒီး ကၠီၣ်မဲန့ၣ်ဘၣ်တၢ်က့ၤဖီၣ်အိၣ်န့ၣ်လီၤ. တၢ်က့ၤဖီၣ်အဆၢကတီၢ် ကၠီၣ်မဲန့ၣ် က့ၤမၤစဲတၢ်အဃိ ဘၣ်တၢ်ခးသံကွံာ်အီၤန့ၣ်လီၤ. ကၠီၣ်မဲန့ၣ် အဝဲလၢယွၤငါကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤတၢ်မဲာ်ချံအခိၣ်ဝ့မ့ၣ် ကဲဝဲအပျဲၢ်တဂၤဒီး ဝ့မ့ၣ်န့ၣ် အဝဲမၤတၢ်လၢဘၣ်ဃးလၢတၢ်ဂဲၤလိာ်ကွဲလၢကျိၣ်စ့ ဒီးဘၣ်တၢ်ဆါကသံၣ်မူၤမူၤဘှီးသ့ၣ်တဖၣ်န့ၣ် ကၠီၣ်မဲန့ၣ်အတၢ်မၤစၢၤအီၤအိၣ်န့ၣ်လီၤ. လၢတၢ်န့ၣ်အဃိ ကၠီၣ်မဲန့ၣ်ဘၣ်တၢ်လဲၤဖီၣ်အီၤန့ၣ်လီၤ. ကၠီၣ်မဲသံဝံၤအလီၢ်ခံ မ့ၢ်ကဒီးအသဝီအကိးညါပူၤန့ၣ် သုးမီၤစိရိၤအပှၤသုးဖိသ့ၣ်တဖၣ် ဝးနုာ်ဝဲဒီး ယွၤငါကီၢ်ဆၣ်လီၢ်ကဝီၤအကိးညါပူၤသနာ်က့ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အိၣ်အါမးန့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢ ပကိကီၢ်ဒိၣ် ယရၤၡ့ကီၢ်ဆၣ် July လါထီၣ်သီ 30 အနံၤ စွၤကမါလီၢ်ကဝီၤတခီပၤ ဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် PDF နီၣ်ဂံၢ် 2 တၢ်ဒုးဂဲၤဃုာ် ပကိလီၢ်ခၢၣ်သး ဗျူဟာ 21 သုးရ့ၣ်အပှၤသုးဖိ PIO PIA အပှၤသုးဖိ ACDF အၡိၤ Chin Defense Force အပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤအသုးခိၣ်တဂၤဒီးအပှၤသုးဖိသံကွံာ်ဃုဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိကျိဖိဃုခိၣ်ဒီး ကျိချံဝၣ်သးဒီးသုးတၢ်ပီးတၢ်လီသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် မၤဟးဂီၤကွံာ်ဝဲန့ၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ဧရာဝတီကီၢ်ဒိၣ် ဟင်္သာတကီၢ်ရ့ၣ် အ့ၣ်ကဘူၣ်ကီၢ်ဆၣ်လီၢ်ကဝီၤကိးညါပူၤ ပ့ၤနကွ့အသဝီ သံပရာကွ့အသဝီ ကပၣ်ကိအသဝီ လတၢ်ငဲၢ်အသဝီ ကၠီစံကိအသဝီကိးညါပူၤန့ၣ် July လါထီၣ် 31 သီ ဂီၤခီအဆၢကတီၢ်ဒီး August လါထီၣ် 1 သီ ဂီၤခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခွံဝီဒီး ဟံၣ်ဖျၢၣ် 30 ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲဧရာဝတီကီၢ်ဒိၣ် ပသိမ်ကီၢ်ရ့ၣ် ယ့ၣ်ကၠံကီၢ်ဆၣ် သုးမီၤစိရိၤအသုး အမတ 344 သုးတၢ်လီၢ်ကဝီၤအကပၤန့ၣ် July လါထီၣ် 8 သီအနံၤ မုၢ်နၤခီအဆၢကတီၢ် တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိ ထီၣ်သုးတၢ်သိၣ်လိသီစံၣ်လီၤအကျါ ဃိးဂၤန့ၣ် ထီၣ်ထီၣ်ဃ့ၢ်ဒီး တဂၤန့ၣ် သုးမီၤစိရိၤပှၤသုးဖိတၢ်က့ၤခးသံကွံာ်အီၤဒီး ခံဂၤန့ၣ် ပူၤဖျဲးကွံာ်ဒီး က့ၤဖီၣ်ဝဲန့ၣ်ယဲၢ်ဂၤအိၣ်န့ၣ်လီၤ. က့ၤဖီၣ်ဝဲန့ၣ်ယဲၢ်ဂၤန့ၣ်န့ၣ် အဝဲသ့ၣ်တနွံအတီၢ်ပူၤ တဒၢအီၣ်ဝဲမ့ၤဘၣ်ဒီး တီၢ်ဝဲဒီးအခဲအံၤန့ၣ် ပာ်ဝဲလၢကပိာ်အကိးညါပူၤအိၣ်န့ၣ်လီၤ. ဧရာဝတီကီၢ်ဒိၣ် ကၠိဘျီ ခလရ 36 သုးရ့ၣ်အသုးတၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိ အသုးသိလ့ၣ်ခွံစိ အပှၤသုးဖိအပှဲၤဘၣ်တၢ်ဆှၢထီၣ်ဖဲ August လါထီၣ် 1 သီအနံၤ လဲၤထီၣ်ဝဲလၢကၠိဘျီ ယ့ၣ်ကၠံ ငသၣ်ဆၣ်သိလ့ၣ်ကျဲမုၢ်ခိၣ်အတၢ လ့မၠဲၣ်နၢ်ကီၢ်ဆၣ်တခီပၤထီၣ်ထီၣ်ဝဲအိၣ်န့ၣ်လီၤ. လ့မၠဲၣ်နၢ်ကီၢ်ဆၣ် စဲးစဲးယိၤအသဝီကပၤန့ၣ် သုးမီၤစိရိၤပှၤသုးဖိဒီး AA ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်ဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဘၣ်တၢ်ဆှၢထီၣ်အါမးန့ၣ်လီၤ. July လါထီၣ်သီ 30 အနံၤ သုးမီၤစိရိၤပှၤသုးဖိတခီပၤ စဲးစဲးယိၤအသဝီကပိာ်ကပၤသဝီသ့ၣ်တဖၣ်အကိးညါပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. ဧရာဝတီ မဲၢ်လးကၤတခီပၤန့ၣ် သုးမီၤစိရိၤတခီပၤ အဝဲသ့ၣ်တပျဲလီၤဘၣ်ဝဲအဂီၢ်န့ၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ် ဆိကမိၣ်ဝဲကအိၣ်သဝီသ့ၣ်တဖၣ် အဝးနုာ်အဟးထီၣ်န့ၣ် သုးကွၢ်သုးဒီဝဲဃံးဃံးဒီး ဘၣ်ဃးလၢတၢ်အီၣ်တၢ်အီတၢ်စိာ်သ့ၣ်တဖၣ်သနာ်က့တြီဝဲအိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းဦးကီၢ်ဆၣ် August လါထီၣ် 1 သီ ဟါခီ 3 နၣ်ရံၣ် 16 မံးနံးဆၢကတီၢ် မုံရွာ မန္တလေး သိလ့ၣ်ကျဲမုၢ်ခိၣ်အဖီခိၣ် မြောင်အကျဲတခီပၤ သုးမီၤစိရိၤပှၤသုးဖိဒိးဝဲဒၣ် ဟံၣ်သိလ့ၣ်လွံၢ်စိ ဖိဝံသိလ့ၣ်တစိ လဲၤထီၣ်ဖဲနၢ်ယ့ၣ်ကၣ်အသဝီဒီး ယ့ၣ်ပိစၢ်အသဝီ ထီၣ်ထီၣ်ဒီးဖဲနၢ်ယ့ၣ်ကၣ်အကျဲမုၢ်ခိၣ်ဒီတဘိ ဟံးန့ၢ်တၢ်ဘံၣ်ဘၢသုးမီၤစိရိၤပှၤသုးဖိအဂၤ 70 န့ၣ် PDF ပှၤသုးဖိသ့ၣ်တဖၣ်ယူၤဝဲလၢပဒ့ၣ်သးမ့ၣ်ပိၢ်သၢဖျၢၣ်အိၣ်န့ၣ်လီၤ. ဘၣ်တၢ်ယူၤအီၤမ့ၣ်ပိၢ်အဆၢကတီၢ် သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတဘျီအံၤ မုံရွာကီၢ်ရ့ၣ် သုးလီၢ်ခၢၣ်သး ဗျူဟာ 64 ပှၤသုးဖိ မုံရွာကီၢ်ရ့ၣ် သုးရ့ၣ် 11 People Defense Force South အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲစကဲၣ်ကီၢ်ဒိၣ် မုံရွာကီၢ်ဆၣ် ချောင်းဆုံအသဝီ August လါထီၣ် 1 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် မုံရွာ နမခ သုးတၢ်လီၢ်ကဝီၤတခီပၤ သုးလ့ၣ်ဒံသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်အဃိ သဝီဖိသံကွံာ်တဂၤဒီး ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. တကးဒံးဘၣ် ချောင်းဆုံသဝီဘၣ်တၢ်တ့ၢ်လီၤမ့ၣ်ပိၢ်ဝံၤအလီၢ်ခံ ချောင်းဦးကီၢ်ဆၣ်လီၢ်ကဝီၤကိးညါပူၤ ရွှေဒါကျအသဝီကိးညါပူၤန့ၣ် သုးမီၤစိရိၤအသုးလ့ၣ်ဒံလဲၤတ့ၢ်လီၤဝဲမ့ၣ်ပိၢ်အဃိ သဝီဖိဘၣ်ဒိဘၣ်ထံးတဂၤအိၣ်န့ၣ်လီၤ. ဝံၤအလီၢ်ခံ မြပုလဲ သုးမီၤစိရိၤအသုးတၢ်လီၢ်ကဝီၤတခီပၤ အပှၤသုးဖိခးလီၤတၢ်လၢကျိဖးဒိၣ်လၢမုံရွာကီၢ်ဆၣ် ချောင်းဆုံအသဝီဒီး ချောင်းဦးကီၢ်ဆၣ် ရွှေ ဒါကၠၣ်အသဝီကိးညါပူၤအဃိ ဒူဖိသဝီဖိသ့ၣ်တဖၣ်န့ၣ် ဘၣ်ထီၣ်ဒီးဃ့ၢ်မှံဟးဖျိးအိၣ်န့ၣ်လီၤ. တကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မူကိၣ်အဝ့ၢ်န့ၣ် လၢမုၢ်ဆါအံၤ အီကူးလါထီၣ် 2 သီ ခီ 8 နၣ်ရံၣ် 25 မံးနံးဆၢကတီၢ် သုးမီၤစိရိၤအသုး jet fighter ဟဲတ့ၢ်လီၤဝဲဒၣ် ပေါင် 250 မ့ၣ်ပိၢ်ခံဖျၢၣ်အဃိ လီၢ်ကဝီၤဖိသံကွံာ် 12 ဂၤဒီး ဘၣ်ဒိဘၣ်ထံး 14 ဂၤအိၣ်န့ၣ်လီၤ. ဟံၣ်အဖျၢၣ် 10 ဘၣ်ဒိဟးဂီၤကွံာ်ဒီး သိလ့ၣ်သၢစိ စဲးကဲးသၢစိ ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.